ဟူဧါ ယမါဟူဧါ. ဟူ ယဝၤဟူ. နမၤမနုၤလီၤအံၤ. အိၣ်ကတီၤလီၤ, တၢ်အိၣ်ဆူၣ်အိၣ်ချ့လီၤ. မ့ၢ်ယၤန့ၣ် နပဲပဲဘ့ၣ်န့ၣ် အဝဲဒၣ် အိၣ်ဆူၣ်အိၣ်ချ့လီၤယၤ. ပဲပဲန့ၣ် အိၣ်ဆူၣ်အိၣ်ချ့လၢပှဲၤဘ့ၣ်မုၢ်သးဖှံလီၤ ပဲပဲဘ့ၣ်န့ၣ်. ကွၢ်ယၤမ့ၢ်ဂ့ၤက့ၤ အဝဲဒၣ်ခဲကီး နမ့ၢ်ထီၣ်တၢ်ဟးလီၤဒ်ဒၣ်သ့အီၤဘၣ်ဒီးဘၣ်ဒီးခဲ အကဘၣ်မုာ်ဘၣ်ကျါထး ကဘၣ်တၢ်ချံၣ်အါမး ခဲကီးနဟါ. မ့ၢ်လၢနဂီၢ်န့ၣ် လၢပှဲၤလီၤကွၢ်န့ၣ်နၤ. နမ့ၢ်ကွၢ်လၢပှဲၤယၤန့ၣ်န့ၣ် အဝဲဒၣ်ပသးမူအန့ၣ်မးယမါနီၤ ပလဲၤဖံးတၢ်လဲၤမၤတၢ်ဒီး ပသူၣ်ခုသးဖှံလီၤ ပမ့ၢ်နၢ်ဟူဧါ နကွၢ်ဟဲပှဲၤပဲပဲပဲက့ၤယၤန့ၣ်န့ၣ်နီၤ. မ့ၢ်ဝဲကဲ နမါဒုးဘၣ်လၢပှဲၤသ့ထံဆးလီၤ နမါန့ၣ် ဘၣ်လၢကိးဂီၤနီတမံၤဘၣ် ကွၢ်နၤပဲပဲစးနၤ. OK OK ယသးလၢယပဲပဲအခိၣ်ကဆါဒီးမး ခဲကီးန့ၣ် အကဘၣ်တခုဘၣ်ကျါထးဒီး နကွၢ်မ့ၢ်ဂ့ၤန့ၣ် အဂ့ၤကတၢၢ်လီၤ အဲၣ်ဒိၣ်ဒိၣ်နီၤ. မ့ၢ်နပဲပဲနၤ အခိၣ်တဆါဘၣ် အခိၣ်မ့ၢ်ဆါဒုးအီၣ်ကသံၣ်လၢပှဲၤလီၤ ဘၣ်နီတမံၤဘၣ် ဘၣ်လၢကိးဂီၤဘၣ်မၤတၢ်န့ၣ် မၤလၢတၢ်သူၣ်ဖှံသးဖှံန့ၣ် ဝါ တၢ်ဘျုးလီၤနီၤ bye bye အဲၣ်ဒိၣ်ဒိၣ်. မၤန့ၢ် မၤန့ၢ်.